အတဲလၢထီၣ်ကးသုးက့ဃုမးမး ယတူၢ်သံလီၤသးခံပူၤဒီးကုမုၢ် နတူၢ်လီၤတူၢ်သံလီၤသးခံပူၤဒီးကုမုၢ် လဲၤဝံၤတုၤလံ, ပှၤထံကီၢ်လီၤဟံၣ်, ကစၢ်လၢ လ့ၣ်မး တုၤလၢမး, ပှၤထံကီၢ်လီၤဟံၣ်မုာ်မးဒီး, ဟဲပိာ်ပှၤကျဲလၢ လၢထီၣ်အံၣ်ကျါဘီဒီး, ဟဲန့ၣ်, တုၤလံ တုၤလံ တုၤလံ, တနံၤဟံၣ်နီၣ်ဂံၢ် 324 မးနီၤ, သၢနံၣ်လံနီၤ, မ့ၢ်ဆီဟၢမး, မ့ၢ်ဟဲပှ့ၤအီၣ်ကနုာ်ဆီဟၢဒၣ်, ဆီဟၢခံဘ့ၣ်, ပအံၤဘျိ 10 ဒီး 40 ဒီးအီၣ်န့ၣ်ယၤ ဒၣ်အီၣ်ဝဲ, ဒီးကယံာ်ထံ, ပှဲၤစံ ပှဲၤစံလဲၤလဲၤလီၤဒ်, အတဒါလဲၣ်, အတဒါန့ၣ် ဟဲလံ, ဟဲလံ, အဒ်မး ခါဆူပြဲး, ဘၣ်ဘိလီၤခီပှဲၤ, ဖိတဒါလဲၣ်, ဆူၣ်နီၤ, ထံကီၢ်လီၤအီၣ်ဆီဟၢယၤ မ့ၢ်ဒီးအီၣ်ဆီဟၢဖးယံာ်လၢထီၣ်ဆါဆါဟံၣ်ခါဒံး, တချုးတဒါဝဲလၢ, ဘၣ်နမူတ့ၢ်ယၤ, အီၣ်ဝဲယၤ, နမူတ့ၢ်အီၣ်ဃုာ်ဒီးဃုကၠီအံၤ, မၤသိနီၢ်ကဲးတဂ့ၤ, ဖိဖံကဲလဲၣ်, မၤစီဒဲကလၢယူၤလီၤဝဲန့ၣ်, ဘၣ်လဲၣ် ဆီဟၢ, တခါအံၤဘၣ်ကွၢ်နီၢ်ဆံးခါလဲၣ်, ဘၣ်ကွၢ်ဒီးအဝဲဒၣ်သ့ၣ်ဆူၣ်, တၢ်န့ၣ်ထံဖီထံ, ယအီၣ်သ့, ပှၤတၢ်မုၢ်တဘ့ၣ်နီၤ, ပှၤမုၢ်တၢ်ပီတဘ့ၣ်, ပှၤမုၢ်တဘ့ၣ်, မုၢ်, ယမုၢ်ဒဲလီၤကနၤ, ဘၣ်လဲၣ်, ယမုၢ်နီၢ်ပှၢ်, ခိၣ်ဘ့ၣ်ကၠီခိၣ်ဘ့ၣ်ကသွဲၣ်လံ, အဝဲဒၣ်တတရံးမၤမၤစၢၤဒ်ကလီန့ၣ် အဝဲဒၣ်, အဝဲဒၣ်အဲၣ်တၢ်မူမး အိၣ်လၢအီစထြ့လယါကံလီၤန့ၣ် မၤစၢၤဒ်ကလီ တၢ်အီၣ်ဘှံးတမၢနီၤ, အဝဲမၤစၢၤဒ်ကလီ, အဝဲဒၣ်တၢ်အီၣ်တၢ်အီလံန့ၣ်ဘၣ်တမၢမးနီၤ, မ့ၢ်ပှ့ၤအီၣ်ဆီဟၢဖိမနုၤဖိနီၤ တမၢ, ဘၣ်န့ၣ် တိတိမိၢ်အိၣ်လၢ USA Tennessee နီၤ မၤစၢၤနၤခံမၢနီၤ, တိတိမိၢ်အိၣ်လၢ USA Tennessee နီၤ မၤစၢၤနၤခံမၢ ဟ့ၣ်လီၤနၤကိၣ်ပှ့ၤခံမၢ, ဝဲဒၣ်, ဒီးလၢအဝဲဒၣ် ခံမၢဝဲ, ဘၣ်န့ၣ် ယၤဘှ့ၣ်, လၢစီၤကျါကျါ, စီၤကျါကျါ, အဝဲ Facebook မ့ၢ်စီၤကျါကျါ ဘၣ်မ့ၢ်နဖိဒိၣ်မုၣ်ဘၣ် စီၤကျါကျါ, အဆၢက့န့ၣ် ဃုမၢဘျဲၣ်မး, လွံၢ်မၢဘျဲၣ်မး အဝဲဟ့ၣ်ယၤတမၢလံဘၣ်န့ၣ် ဝဲဒၣ်ဟ့ၣ်လီၤတံၢ်ကီသၢမၢယဲၢ်ပီၢ်မး ဝဲဒၣ်နီၤ, ယဒၣ် အအိၣ်လၢ USA လီၤဝဲဒၣ်, အဝဲ Facebook မ့ၢ်လၢစီၤကျါကျါမးနီၤ, အဝဲ မ့မ့ၢ်ယၤဒ်မုၢ်ဂၤခံဂၤန့ၣ် အိၣ်လၢ USA လီၤ တအဲၣ်ဒိးပာ်ဖျါမံၤဘၣ် အဆၢမ့ၢ်နီၤ, ယဲၢ်မၢမး ယဲၢ်မၢယဲၢ်ပီၢ်မး, အဃိန့ၣ် တဲဝဲဟဲပှ့ၤဒီးနတၢ်နီၤ ဝဲဟဲကၠီနလၢက့တနီၤနီၤ, ဝဲဒၣ်ယဲၢ်မၢယဲၢ်ပီၢ်နီၤ ခဲလၢာ်ကၠီန့ၣ် နမ့ၢ်က့န့ၣ် နက့န့ၣ် ပာ်ဖှိၣ်က့ခဲလၢာ်ကၠီန့ၣ် အိၣ်ဒၣ် တၢ ခံ သၢ လွံၢ် ယဲၢ် ဃု နွံ ဃိး ခွံ 10 နီၤ, 10 ကျါနီၤ, ကျါလီၤန့ၣ် တမၢဒီး မုၢ်ကီၢ်ဟဲပှ့ၤအခါန့ၣ် လၢတၢ်နွံပီၢ်နီၤ, အိၣ်ဒီးတၢ်သၢပီၢ်နီၤ, တကျါ တမၢဒီးသၢပီၢ်နီၤ, အံၤဝဲဒၣ် စံးဘျုးက့ၤ ဖိဒိၣ်ကၢ်လံၤ ဖိဒိၣ်ကၢ်လံၤမုၢ်ဖးတံၢ် လၢတမူတကိး လၢယံၤဘိကျါ လၢမၤစၢၤဘၣ်ယၤကျါဒီး စံးဘျုးစံးဖှိၣ်ဘၣ်က့ၤလၢ အသုသ့ၣ်သူၣ်ဘၣ်သးသ့ လၢအဝဲဒၣ်သူၣ်ကညီၤသးကညီၤဘၣ်ယၤသ့ဒီး ယၤန့ၣ်ယကစံးဘျုးကဒါက့ၤလၢ မၤန့ၢ်အီၤကဲပူၤဒုၣ်ပူၤဒါ ဘူၣ်လၢဒၢးပှဲၤဒၢဒီး ထီၣ်ထီဘၣ်လၢခါဆူညါ လၢဒ်လၢဖိခဲလၢာ်ခဲဆ့ ဘၣ်မုာ်ဘၣ်ဖှိၣ်ဒၣ်အဝဲလၢဟံၣ်ဖိဃီဖိခဲလၢာ် လၢလၢပှဲၤပှဲၤဒၣ်လီၤစူၤလီၤဃၣ်ထီဘိ တဃၣ်ဝံၤတဃၣ်နၤဂ့ၤန့ၣ် လီၤတိၢ်လီၤဖျံးဘၣ်လၢ်တဂ့ၤ. ဟံၣ်ဘံၣ် ဟံၣ်နၣ်ရံၣ်န့ၣ် 324 မး, တကီဘၣ်ဟဲက့ၤအိၣ်ဘှံးဖဲန့ၣ် ပှဲၤလီၤ, အသီ 10 အသီ 10 လါယဘၣ်လဲၤပၠးကဒါဒီးယဖီၣ်အံၤလီၤ, ဘၣ်က့ၤ ဘၣ်က့ၤလီၤ, ယၤန့ၣ်မ့ၢ်က့ၤက့ၤလၢ ဂၤလၢတၢ်မဲာ်ညါ, ဟဲက့ၤ ဟဲက့ၤဘၣ်နီၤ, ဟဲက့ၤအိၣ်ဘှံးဝဲန့ၣ် ဖီၣ်ဃုာ်ဝဲဒၣ်မုၢ်ဂၤသီ 10 လီၤနီၤ, ဖီၣ်ဃုာ်မးတကဲဒီး ဟဲက့ၤက့ၤဆံယိၣ်ကျဲကျဲက့ၤကဲလီၤ, နပဃးတၢ်ပ့ၢ်နီၤ, ဟဲက့ၤဒီးဟဲက့ၤတဂီၤ တဲဝဲဒၣ်ဟဲက့ၤ ဟဲက့ၤလၢအိၣ်ဆူၣ်အိၣ်ချ့မး, ဟဲက့ၤယဲပဃးတၢ်န့ၣ်လီၤဝဲလဲၣ်, မုၢ်ဂၤဖါတံၢ်ခဲလၢာ်ခဲဆ့ ယလုၢ်ယအိၣ်ဘၣ်လၢအဝဲသ့ၣ်မၤစၢၤယၤလၢသူၣ်မံသးလဲပူၤ, ယအီၣ်ဒီး ယအီၣ်ဒီးတၢ်ဘူၣ်တၢ်ဘါ ယအီၣ်ဒီးယမၤဘူၣ်န့ၣ်, အသုသ့ၣ်လၢအဝဲဒီးအဆွံလီၤဝဲဒၣ်တၢ်မၤဘူၣ် တိၢ်မၤဘူၣ်က့ဖိသၣ်တဘျီဒီး အဆွံယစဲးတဘျီလီၤမး, မၤန့ၢ်ယစဲးကဲလၢ ယအီၣ်ဒီး ဝဲဒၣ်ဆွံန့ၢ်ယစဲး ဆွံန့ၢ်တိၢ်မၤဘူၣ်လီၤ မ့ၢ်န့ၢ်ဘူၣ်ဒၣ်ခံခီယၢ်ခီ, အဝဲဒီးပုၢ်ဒီးဝဲဒီးမုၢ်ဂၤဖါတံၢ်, အဝဲန့ၢ်ဘူၣ်ယၤန့ၢ်ဘူၣ် န့ၢ်ဘူၣ်ဒၣ်ခံခီယၢ်ခီအဃိသတးန့ၣ် ယလုၢ်ယအိၣ်ဘၣ်ကိးဒံကိးဂၤဒဲးလၢမၤန့ၢ်အီၣ်ကဲပူၤဒုၣ်ဒါလိာ်တၢ်ကစီၣ်, မၤတၢ်ဝဲလၢကိးကီၢ်ယူၢ်ကိးဂၤဒဲး ကီၢ်ယူၢ်ကိးဃၣ်, လီၤနာ်က့လၢဖိလၢလံၤလၢဒံၣ်လၢဖိလၢဖိလၢလံၤလၢလံၤလၢလိၤလၢလိၤလၢလၢ်နာ်က့န့ၣ် လီၤတိၢ်လီၤပျံၤဘၣ်ဒၣ်ဝဲနီတဂၤ တဂ့ၤနီတဂၤတဂ့ၤနီဃၣ်တဂ့ၤန့ၣ်ဒီး လိၣ်တၢၣ်ပှဲၤထီၣ်မၤတၢ်အီၣ်ဘၣ်ဒၣ်ဝဲ ရီကီသီကီ ဝံနၤသးဒုး အယုၢ်ဂီၤနီၤသူခါပလၢ်, ဘူၣ်ဘျုးဘူၣ်ဘျုးဂ့ၤဒိၣ်မးဒၣ်ကိးဂၤဒဲးတက့ၢ်. ပမၤသးဒူသးဒူမ့ၢ်အမံၤလီၤန့ၣ် ပေးတဲ့ဆုနဲ့ ပြည့်စုံပါစေ လၢနဟ့ၣ်ယၤဆုန့ၣ်ဒီး လၢပှဲၤဒၣ်ဝဲတက့ၢ်. တံၤကလးလၢတၢ်တကိးလၢအီၣ်မူန့ၣ်လီၤ တၢ်တကိးဒုမး တကိးတဝဲနီၤ တၢ်တကိးညါလၢပူၤဝဲမၤစၢၤလီၤ လၢအတဲကဲသုး တၢ်ကဲသုးဒ်န့ၣ်ကျိန့ၣ်က့န့ၣ် တၢ်ဖှီၣ်တၢ်သးက့လီၤ သ့ၣ်ညါတဲလီၤ သူဝဲမ့ၢ်တကူၣ်နံၤထီၣ်ဘၣ်မၤက့ၤဘၣ်ဒုး မ့ၢ်ကွံာ်လီၤ ဟဲက့ၤလၢဟံၣ်န့ၣ် ပှၤမုၢ်ဝဲပျဲထီၣ်ဟံၣ်ဖိသၣ်ဝံၤလီၤ တၢ်ပၢဆှၢပတီၢ်န့ၣ်လၢနညါ တၢ်ပၢဆှၢပတီၢ်န့ၣ် တၢ်ပၢဆှၢပတီၢ်န့ၣ် အဆိကမိၣ်နီၢ်နီၢ်သ့ၣ်ညါဘၣ် ဆိကမိၣ်လၢတၢ်ညီဝဲတညီဘၣ် ညီခါညီလီၤ ဘီၣ်ခါဘီၣ် ဘီၣ်လဲၤလိာ်နၤခါဒုး တဲဘၣ်ယၤတဂ့ၤ က့ၤလၢဟံၣ်ဝဲမုၢ်ပှၢ်ပျဲထီၣ်ဟံၣ်ဝဲန့ၣ် ပတီၢ်လၢန့ၣ်အိၣ် ကဲသုးန့ၣ်ကျိန့ၣ်က့ န့ၢ်တၢ်ဖှီၣ်တၢ်သးက့လီၤ န့ၣ်က့ အဝဲဒၣ်ကထံၣ်ခါန့ၣ် ယဆိသးယမၤလီၤ ဝဲ ကထံၣ်ပှၤထံန့ၣ် အထီၣ်ဂံၢ်ထီၣ်ဘါသၢတကၠိန့ၣ်ဘၣ်က့ၤ ယအီၣ်ဝံၤလံ ယအီၣ်ဝံၤလံ ဟဲကၠီန့ၣ်သုလီၤ လၢယကနိလူခိၣ်န့ၣ် နဘၣ်က့ၤအိၣ် န့ၣ် ဘၣ်က့ၤအိၣ်ဖဲန့ၣ်န့ၣ် မ့ၢ်လၢအိၣ်ကၠိလၢခံလၢကၠီဒီး ပဲပျိၢ်ပဲတၢ်ဒီးကျိဒီး လၢမဲာ်ကးထါခါဒီး ဒ်ထးအိၣ်ပီ ပြးလၢ် ဝဲယၤလီၤ ယၤဘျီဘျီ ကလီၤထီၣ်သး တၢ်ခါ လၢခးလၢဝံလၢကလၤဝဲ လၢပျံၤပူၤတဖၣ်န့ၣ်ဝဲယၤတဘၣ်ဘၣ် ဒီးပိာ်ဝဲနသးပ့ၤနီၣ်လၢထံၣ်န့ၣ် မံတယိာ် ဒ်သိးမိၢ်မံသးန့ၣ် ဘျဲတကိးထီၣ် မိၢ်မံသးမ့ၢ်ပှၤကွၢ်လၢတၢ်ချၢဒီး သးပ့ၤနီၣ်သးတယိာ် ဒၣ်ယီၤဒီး ပအီၣ်ဝံၤလံ ပအီၣ်ဝံၤလံ ကၠီန့ၣ်သုလီၤ သုတတိၢ်လီၤသးမ့ၢ် သုလီၤကၠီ တၢ်န့ၣ်အိၣ်ဘျုးယၤမ့ၢ် ဘျုးပာ်မနုၤ ကၠိဖိလၢလဲအံၤ မ့ၢ်ဧါ တၢ်ထီလီၤမၤမ့ၢ်ထံလၢဒိၣ်ဘိသ့ၣ်ညါ တၢ်ထီမၤမ့ၢ်ထံလၢဒိၣ်ဘိန့ၣ် ဖိမုၣ်လၢ်တၢ်ဖိမုၣ်လၢ် မုၢ်လီၤ မုၢ်လီၤသုပှဲၤန့ၣ် ယတၢ်ခါန့ၣ် ပာ်န့ၢ်မိၢ်မိၢ်တက့ၢ်နီၤ မိၢ်မိၢ်တက့ၢ် အဖိမုၣ်လၢ် ဖိဒိၣ်မုၣ်နီၤ မုၢ်တၢ်ပီ အနီၢ်ဖိ အဝဲတဂၤန့ၣ် ဖိမုၣ် တၢ်ပီ လၢဝဲဂၤန့ၣ် ဖိမုၣ် ဖိမုၣ်ဆံး လၢနီၢ် တၢ်လိၣ်ထွဲဆၢလၢ် နီၢ်မီၤခိၣ်ဆၢလၢ် ပာ်န့ၢ်မိၢ်မိၢ်တက့ၢ်နီၤနီၤ နတၢ်ဟ့ၣ်အီၤလၢ လၢအဟ့ၣ်နၤက့န့ၣ် အထီၣ်လၢအ့ၣ်ဖၢလၢမ့ၢ်နၤလၢ တၢ်ပူၤလီၢ်ညၣ်ကဘၣ်ဆီၣ်ဝဲ ကလီၤအဆီၣ်တၢ်ပူၤလီၢ်မး တလဲၤပူၤတၢ်ပရၢစၢန့ၣ် တဟ့ၣ်တၢ်ပရၢစၢန့ၣ် လၢပရၢစၢလီၤ Christmas တၢ် present နီၤ. Christmas တၢ် present နုာ်တီၤ ဝဲယဝံၤလံအီၤလဲၣ်လံ. ဝဲနစးပျၢ်ဝဲ စးပျၢ် တကးလိာ်ကိၣ် ပဟ့ၣ်တၢ် present ဝံၤလီၤ ထးခိၣ်ဃိလီၤလဲၤဒီးန့ၣ် တၢ်က့ၢ်ဖိသု present ဖးသီထူ အဟ့ၣ်တၢ် present တဂၤယၤ ယနဘၣ်ဘိၣ်လီၤသးနီၤ မ့ၢ်ဝဲန့ၣ်ခါပှၤ အနီၢ်ဆံးခါန့ၣ် တကးဘၣ်နီၤလီၤ မ့ၢ်လံ နီၢ်ဒါ 50 မ့ၢ် ကလိခံဘိသၢဘိအီၣ်ယၤ ကိးပူၤဃိးဒီနံၤကျၢၤမ့ၢ်ဒထံလိာ်ယၤ တၢ်တလီၤဆီဒီး အသံမုၢ်ကီၢ်ခါ အဘှဲၣ်နီၢ်ခိၣ်စကီၤခီၣ်စကီၤဘၣ်လီၤ ယကွၢ်တၢ်အရၤလၢကဲဆီဒီးဂၤ ဒ်ယဖိဒိၣ်ဟဲကၢန့ၣ် ဆီဟၢဆီဟၢ ကဲပြံလီၤ ဆီဟၢယၤ အဝဲဒၣ်ယကမၢထီၣ်တၢ်မၤလိလၢသုးက့ယဲၢ်လဲၣ် ထီၣ်ဘူၣ်လဲၣ် ဒ်နီၢ်တလါယကဆှၢထီၣ်လၢနအိၣ်မး ယဆှၢလၢယသုးက့ယဲၢ်န့ၣ် တဲအီဘျဲ တဲအီဘျဲဒီး လီၤမၤတဘၣ်နီၢ် အတဲလၢထီၣ်ကးသုးက့ဃုမးမး ယတူၢ်သံလိာ်သးခံပူၤဒီးစုမုၢ် နတူၢ်လီၤတူၢ်သံလိာ်သးစုမုၢ် ယလဲၤ ခုစလံဧါ ခုစလံ ခုစလံန့ၣ် ဘၣ်တၢ်ကကန့ၣ် တဲဝဲဟီဒုး အဝဲ သီခါကစံၣ်လီၤ ဆိသ့ဒီးဝဲဒၣ် နလီၤဘံဘူယဲၢ်ယၤန့ၣ် နမၤယါလီၤယီၤဘၣ် မၤလၢအီၣ်ထီၣ်ခိၣ်ဟီ ဘၣ်ဘုၣ်သံဒီး ဃီသးပှၢ်နီၢ်ကွဲးယီၤဧါ မ့ၢ် ဘုၣ်သံဒီး နီၢ်ကျဲဆံၣ်ထံဒီး ယသးဆၢန့ၣ်မးနၤတခါန့ၣ် ဘုၣ်သံဒီး နီၢ်ကျဲဆံၣ်ထံဒီး ယသးဆၢန့ၣ် မ့မ့ၢ်ဘၣ်ဃီသးပှၢ်ဒီး နီၢ်ကွဲးအ့န့ၣ် လၢတၢ်ရဲၣ်လီၤ. မ့ၢ်တကဲသုးခိၣ်ဘၣ်ဒီး ကကဲဝဲလၢသုးခိၣ်န့ၣ် အိၣ်ခံထံလီၤဘၣ်န့ၣ် အလၢကီၢ်နကၠီၤဒီး ကကၠီၤလီၤဝဲဒီး ကံၣ်လၤဝံၤဘၣ်ဝ့ၤဒီးခီဖျၢၣ်အဝဲန့ၣ် ဟးထီၣ်ထံအီၤ ဟဲကပၤလၢကဲထီၣ်ဆွဲၣ်လီၤဝဲန့ၣ် ဘၣ်ဘိၣ်ဘံဒီးကဲဝဲလၢဒီးအခီလီၤ. ကဲန့ၣ် ကန့ၣ်ဝဲလီၤ. ခီနီၤအီၣ်ဆွဲၣ်ယၤဒံး ခီနီၤအီၣ်ဆွဲၣ်ယၤ.